မ့ၢ်တၢ်ခါဒုးဟးတဘၣ်ဘၣ်, ထီၣ်ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤ ယဆူးတ့ၢ်ဟီၣ်ခိၣ်လာ်လဲၣ်လဲၣ်, ဟါလၢလဲၤကိးလၢအဆံလံ. ယဟးလၢအဝဲန့ၣ် Sydney အ train station အဖျၢၣ်လၢအဆံဘျီဒီး တဘၣ်လဲၤတဟါ. ကဲ ထီၣ်လီၤလံနၤ, ယဘၣ် ဟဲက့ၤလီၤဃုကျဲတဘၣ်လၢၤဘၣ်အံၤ, ဘၣ်ထီၣ်ဖျိလၢန့ၣ်လံန့ၣ် ဟးဃုက့ၤကျဲတဘၣ်လၢၤဘၣ်, ဒီးတၢ်ထၢလၢ အကျဲအဘိလၢဆံလၢဒီး ယဘၣ်တၢ်ကိၢ်တၢ်ဂီၤထီၣ်လံနၤ. နက့ၤကျဲဖဲလဲၣ်ပာ်လီၤ. နက့ၤလၢပာ်နက့ၤဒိးယဲၢ်. မၤကျဲဖဲလဲၣ်ပာ်လီၤ. တၢ်ဆံမူအခီၣ်ဒ့ကွ့ၢ်ကိၢ်ကၠီ. တၢ်ခီၣ်ဒ့ဆးမူ န့ၣ်န့ၣ် ကါလံန့ၣ် ကါလံ ကါလံ ပသးဟးစံၣ်ဒီးနဘီဒံဒိၣ်နီၤ, မၤပ့ၢ်လၢၤဘၣ်န့ၣ်. ဖိဒါဂၤဒီးခိးက့ၤမိၢ်, မိၢ်ထဲလၢလီၢ်ခံတဂၤန့ၣ်, ကဲလၢနီၤ, ယက့ၤတုၤကၠီလံဃုတၢ်ဆံမိၢ်ဘၣ်လၢၤဘၣ်အံၤ, ကွၢ်န့ၣ် လူ အကဲလၢၤဘၣ်တၢ်ဆံမိၢ်တလၢ ပဟဲက့ၤကဒါလၢဝ့ၢ်အူပၤအံၤန့ၣ် အဝဲပကလဲၤဃုအီၣ်တၢ်လၢယိၤဆဲး, ဒီးပက့ၤကဒါလၢ train station. လၢ phone ပှဲၤ, phone battery လၢာ်ဘျဲၣ်လံ ထုးအသီဘျဲၣ်လံ မ့ၢ်လဲၤလီၤဝံၤလီၤ. လဲၤလဲၤလဲၤ. အခီၣ်ဒ့ဆါနာ်က့ မၤဆူၣ်ထီၣ်ဝဲ, မၤဆူၣ်ထီၣ်ဝဲ အခီၣ်ဒ့ဆါနာ်က့. လီၤလံ, ဝဲခဲသး, ခီလီၤလံ လၢ ယကွၢ်လၢယဲအံၤ, မ့ၢ်နစံၣ်သးဖဲတဝဲဒၣ်, ကဲ ကွၢ်ကွၢ်လၢ ယဃုဝဲဒၣ်လၢ အပှၤဒီဒူၣ် ကဲ ဟဲနုာ်လီၤအီၣ်တၢ်လၢယိၤဆဲး, ကွၢ်န့ၣ်လၢယိၤဆဲးနၤ, ယိၤဆဲး ယိၤဆဲး, ကဲ ကူလီၢ်ဃုကျဲလံ, ကူလီၢ်ဃုကျဲ, ကဲလံ, ပဟဲပာ်လီၤနီၣ်တၢ်ဘ့ၣ်လီၤ. ယဘၣ်ဃုလီၤလံ, ကဲ ဘၣ်တဲလၢယိၤနီၤ ယဘၣ်တၢ်လိၣ် တၢ်ဆိကမိၣ်ဃုအီၣ်တၢ်အီၣ်လံ, လၢန့ၣ်, ကဲ ယဘၣ်ဃုတၢ်အီၣ်လံ, ကွၢ်လၢလံၤပူၤဒီး order လီၤဃီ, ဝဲမၤတၢ်တဲသ့ဘၣ်ကွၢ်ဒံး, ကွၢ်လီၤဒီးမၤတၢ်တဲသ့ဘၣ်, ကွၢ်လီၤထဲသ့ဘၣ်ကွၢ်ဒံးန့ၣ်. လဲၣ် လဲၤန order ဘၣ်ဘၣ်နီၤ, order မ့ၢ်တဘၣ်ဘၣ်န့ၣ် က့ၤလီၤ, ပလဲၤ order တဘၣ်ဘၣ်န့ၣ်က့ၤ ကွၢ်ဒိးယါန့ၣ်, ပှၤကိးဖိဒါဒ်နီၤ, ကိးဖိဒါဒ်, လီၤဆိဒီးနပာ်လီၤနအီၣ်တဂၤမ့ၢ်, လၢ ဆိကမိၣ်မးလၢတၢ်ဟဲလီၤလံ, တၢ်ဒ့ဖိ, ညါဘံအိၣ်လံ, မၤတၢ်လီၤ. လၢနမုၢ်ဒါပှဲၤ ဘၣ်ဃီလံ ဘၣ်ညါ. ဝါ ဘၣ်ဃီလံန့ၣ် အဘဲ ဝါ အဲစ့ယါဂၤတဂၤ ခိၣ်သ့ အိၣ်ဒၣ်ပၢ်လၢအဲစ့ခံဂၤလီၤ အီၣ်အံၤဝဲယါ တၢ်ဆိနီတစဲး. ယဘၣ် ထ့ၣ်ဝ့ ထ့ၣ်ဝ့ ထ့ၣ်ဝ့လၢလဲၤထီၣ်ကိးလၢတိၤဘၣ်နခိၣ်န့ၣ် နအီၣ်လၢတိၤဘၣ်ခိၣ်န့ၣ် လ့ၣ်မ့ၣ်အူဟးတလံၣ် ဟးတလံၣ်လၢတၢ်ဖီခိၣ်အံၤ တၢ်လၢအံၤလ့ၣ်မ့ၣ်အူ လၢအဆှၢပှၤလၢတၢ်ပျီပူၤလီၤအံၤ ပှၤဒိး free တၢ်လၢအံၤ. No free ဘၣ်က့ၤနုာ်လီၤလီၤ ယထိးဝဲတၢ်ဘ့ၣ်ဘၣ်ယၤ 14 ဘးယၤ ယကွၢ်စးဝဲတၢ်ဘ့ၣ်န့ၣ် 24 ဘး ယက့ၤလူၤကွၢ်က့ၤ က့ၤလူၤကွၢ်က့ၤ train ဃုဘးအံၤ အဃုဘး ကဲ ပှၤဒူၣ်အကိာ်ဘိယိာ်မး ဘၣ်ဝဲသ့ဝဲဘၣ်ယံလီၤ ဟးကွၢ်လီၤလီၤန့ၣ် ဖးဝဲဘၣ်နီတဖျၢၣ်ဘၣ်. န့ၣ်ကွၢ်လံလံ 12 မံးနံးဖဲလဲၣ်ဖျၢၣ်န့ၣ် ကွၢ်န့ၣ် ဘၣ်ယၤဒၣ်န့ၣ်. နပကွၢ်လဲၤလူနၤ အတၢ်ဘၣ်ဘၣ်သ့ၣ်ညါဘၣ်. အိၣ်ဒံး 2 မံးနံး ဟါမ့ၢ်ချ့. ကွၢ်ကွၢ်ပှၤညီဟဲ လၢတၢ်ဖီခိၣ်ထၢထီၣ်အံၤတခါအံၤ တၢ်ဖီခိၣ်ထၢထၢ အိၣ်အခိၣ်လၢ ယံလၢဒွးတဘၣ်လဲၣ် ကွၢ်ရဲၣ်လီၤသ့ၣ်ဂၤထၢ ယၤတဘၣ်ဒွးဘၣ်ယၤ အဒွးတဘၣ်လဲၣ်နီၤ ဘၣ်ဃးဘၣ်လဲၣ်နီၤ သံလီၤ အကျးလီၤတကွၢ်ဘၣ်ဒီး ဝၢ်လီၤတၢ်လံ အဆူၣ်ထီၣ်တၢ်အံၤ ကွၢ်ဝဲလၢ လၢထၢစ့စဲးနာ်က့ထွံၣ်ဟး ပလၢ ဟး လၢပှၤကညီဟးလဲၤလိာ်ဝံၤ လၢန့ၣ်ပှၤစ့ဒံး ထွံၣ်ဟးနၢနၤဘၣ်လီၤ ပူၤကိးဘၣ်ခံ လၢန့ၣ် မ့ၢ်တၢ်ခါဒ်ဟးတဘၣ်ဘၣ် ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤ ကဆူးတ့ၢ်ဟီၣ်ခိၣ်လာ်လၢလၢ ဟါလၢလဲၤတီၤလၢအဆံလံ ဝံထီၣ်ဝံၤလီၤ ဝံထီၣ်ဝံၤလီၤ ဒီးတၢ်ဆိကမိၣ်ဟးက့ၤနါချုးကွၢ်အံၤ လီၤဒီးတပတီၢ်လံ, ထီၣ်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 ဝံၤလီၤလီၤ, ယဘၣ်ဟးဃီၤဂ့ၤ, ယဘၣ်ဟးဃီၤယဝဲၢ်ဂၤနးတချုးကွၢ်, ဟးက့ၤက့လၢက့လၢက့လၢ, န့ၣ် ပှၤလၢာ်ဂ့ၤဒီးလဲၣ်လံ, တၢ်ဂၤတၢ်နးချုးလံ ယဘၣ်ဟးကွၢ်ထွဲယဝဲၢ်ဂၤအံၤ, ဟးဝဲတသ့ဟးဝဲတဘၣ်လၢၤဘၣ်အံၤ, ဝဲၢ်လၢအဝဲၢ်ကိးဂၤက့ၤလၢတဟဲ ဘၣ်ဟးကွၢ်ထွဲဝဲၢ်ဂၤအံၤလီၤ, လီၤ မၤယလီၤ, တကဲလၢၤဘၣ်တၢ်ဂၤအံၤ, မၤ wheelchair အိၣ်ယၤ, ဟးလၢအဝဲန့ၣ် စ့န့ၣ်ဧါ, အ train station အဖျၢၣ်လၢအဆံဘျီဒီးတဘၣ်လဲၤတၢ်ဂၤအံၤ, နကွၢ်ယဘၣ်ဟးထီၣ်ဝဲ, ဘၣ်ဟးထီၣ်အမျိုးမျိုးအံၤ, ဘၣ်ကွၢ်ဖဲလဲၣ်ခါလဲၣ် ယဒွးက့ၤတဘၣ်လဲၣ်, လဲၤတၢ်အံၤအကဆူးကတ့ၢ်ဘၣ်, ကွၢ်ဟးတၢ်နီၣ်ဂံၢ်လၢဟီၣ်ခိၣ်လာ်, ဘၣ်ကွၢ်လၢဖဲလဲၣ်, က့ၤထီၣ်ကဒါဒီးတၢ်ဘိယၤ, မ့ၢ်ထီၣ်ဒါတၢ်ဘိထီၣ်, လၢနီၣ်ဂံၢ် 19, platform 22. ဝဲလၢ ဟးဃုအကျဲတဘၣ်လၢၤဘၣ်တၢ်ဒုးကွၢ်, ဟးဃုအကျဲဘၣ်လၢၤဘၣ်, ကဲထီၣ်တဟီတဝဲဒၣ်, ဟါ, ကဲကွၢ်ဒံး ပှၤလၢအကွၢ်ဘၣ်ဂၤ နီၣ်ဂံၢ်ဃိး, ဟါ Worry Farm ဘၣ်ဒီး ကဲထီၣ်လီၤလံနၤ, ယဘၣ် ဟဲက့ၤလီၤဃုကျဲတဘၣ်လၢၤဘၣ်အံၤ, ဘၣ်ထီၣ်ဖျိလၢန့ၣ်လံန့ၣ် ဟးဃုက့ၤကျဲတဘၣ်လၢၤဘၣ်, ဒီးတၢ်ထၢလၢ အကျဲအဘိလၢဆံလၢဒီးနထီၣ်ဘၣ်လၢၤ တၢ်ဆံမိၢ် တၢ်ဆံမိၢ်, တၢ်ခါဒုးက့ၤလၢက့မိၢ်ထဲလီၤ, အလါ, ယဟးဝဲသ့လၢၤဘၣ်မ့ၢ်ဝဲဒၣ် ထီၣ်ဘၣ်တၢ်လၢတၢ်ဖီခိၣ်လီၤလံ, ကွၢ်ဒီးတၢ်လၢတၢ်ဖီခိၣ်လီၤလံ, ဃုကျဲဘၣ်, ယုၢ်ပၢ်တၢ်ကိၢ်တၢ်ဂီၤထီၣ်လံနၤ, နက့ၤကျဲဖဲလဲၣ်ပာ်လီၤ, နက့ၤလၢပာ်လၢက့ၤဒိးယဲၢ် မၤကျဲဖဲလဲၣ်ပာ်လီၤ. လၢတၢ်အံၤလီၤဂာ်လၢက့ၤတၢ်ခိၣ်ခံဂီၤနီၤ, နဲနဲ န့ၣ်ပှၤရှဲပၠးလံန့ၣ်, ဒီးနက့ၤ နဆိကမိၣ်လၢနဘၣ်က့ၤဖဲလဲၣ်ပာ်, နဆိကမိၣ်လၢနဘၣ်က့ၤဖဲလဲၣ်ပာ်လဲၣ်, မ့ၢ်ယၤပဟဲတၢ်မၤလၢပာ်နီၤ, တၢ်ဟဲကွၢ်ကၢ်ယဲ, လါပၠးအီၤနဲၣ်ပၠးလၢက့ၤလၢပာ် နတဟဲတၢ်ဘိယဲၢ်, နဟါ, နတဟဲတၢ်ဘိယဲၢ်. နဆိကမိၣ်ယၤလဲၣ် တၢ်ခိၣ်အက့ၤလၢနပာ်လၢခိၣ်တက့ၤဝဲလၢပာ်ယဲၢ်န့ၣ်, နတဲကိးဘၣ်က့ၤကနၤလၢပာ်န့ၣ်, နမ့ၢ်အဲၣ်ဒိးက့ၤလၢမၤဘၣ်ဖုးအီၤဝဲလီၤန့ၣ်, နဆိကမိၣ်ထဲလၢနကဒိးခိၣ်နကဟဲဖဲလဲၣ်ပာ်လဲၣ်. ဒီးကိးဒဲးဘၣ်က့ၤလၢနသးလဲၤဖဲလဲၣ်. လၢဟီၣ်ခိၣ်ပူၤန့ၣ် ဝါဝီလီၤတထၢက့ၤ ဝါလီၤတကတၢၢ်လၢၤဘၣ်န့ၣ်, ပသးပှၢ်တဲန့ၣ်က့ၤမူဒံးတခါအံၤလီၤ. မ့ၢ်ဝဲဒၣ် ကၠိန့ၣ်တံလဲၤဝဲဝဲဒံးနီၤ, ကၠိန့ၣ်တံ, ကၠိန့ၣ်မ့ၢ်နမံၤပှၢ်န့ၣ်ဒံးနီၤ. ကွၢ်လၢပှၤဟီၣ်ခိၣ်ဒၣ်အံၤတစှၤဘၣ် ထရ့ဖးထီခိၣ်အံၤ, ယဘၣ်ခိးဝဲဒၣ်, နကွၢ်ကွၢ်လၢကတၢၢ်တၢၢ်န့ၣ်, ဝဲလၢမၤပှၤညီဒုးနခါမး, ကတံာ်တၢ်ပှၤညီဒုးလိၣ်တဲလၢၤဝဲဒၣ်, လဲၤလဲၤပှၤညီလဲၤလံ, လဲၤလံ, လဲၤလံ, ယီၢ်ထီၣ်ကျိၤမ့ၢ်ချုးန့ၣ်ဘၣ်လီၤ. တၢ်ဆိကမိၣ်ခီၣ်ကျဲကျဲန့ၣ် လိၣ်လီၤနီၤပှၤညီ, ကဲတၢ်ကပၤ Next stop, Clark. This train will stop at မၤယလၢ်, ဘျဲလံအမံၤ, ဘျဲနၤ, ခဲမနၤလၢာ်ဒံးဧါ, မၤ ကဲဒိးလၢ train ဝဲအံၤဒီး, ဖိဒိၣ်မုၣ်အံၤ, လၢလၢခံန့ၣ်, လီၤဘှံးလံန့ၣ်, မၤတၢ်တဆဲးဒ်, တုၤလီၤအံၤ, နက့ၤဧါ, ယနိရၤ, တၢ်ဒိၣ်စ့ဝါနီၢ်သးက့ၤလၢၤဘၣ်, တၢ်ဒိၣ်စ့ဝါနီၢ်သးက့ၤလၢၤဘၣ်, ပှၤကညီဖိပှၤညီဖိကဖျိန့ၣ်, အကဲကဲမံက, မံနီၢ်သး, ဝဲယံၤဘၣ်မၤတဂ့ၤနၤဒီး, ဒီးဆ့ၣ်နီၤ နစုဆါခီၣ်ဆါယဲ, ဟးလၢခွံကိၢ်ဒီးနနၤယဲလဲၣ်န့ၣ်, ဒိးထရ့ခိၣ်တဖုၣ်ကဒါအံၤကိးဂၤမးန့ၣ်, မ့ၢ်တၢ်ဂ့ၤ, တၢ်ဆံ တၢ်ဆံမွၢ်ခီၣ်ဒ့ကွ့ၢ်ကိၢ်ကၠီ, တၢ်ခီၣ်ဒ့ဆါမူ, တၢ်ဟးတမ့ၢ်တၢ်ဟးမးတၢ်အံၤ, နဘၣ်က့ၤဒၣ်ဝဲတၢ်မဲာ်ညါဒီး နဟးတကျၢၤလၢၤဒီး, နမၤပူၤကဲယဲ, မူယဲ လဲၤဆဲးပူၤဝဲယဲတမၤလၢၤဘၣ်တနံၤဘၣ်ယၤပျဲလံ, ခဲကဲဒီးလဲၤထီၣ်ကစၢၢ်ဒ်တမၤလၢၤဘၣ်ယဲ, ဟးလၢကါဘၣ်လဲၣ်, ထီၣ်ကစၢၢ်ဝဲဒၣ်, ပကါယဲလၢန့ၣ်, ပဟဲက့ၤပာ် ကါက့ၤမး, ဟးပာ်ကါယဲလီၤန့ၣ်ဧါ, လၢပအိၣ်ဖးကါယဲလီၤ, ကွၢ်စံၣ်လီၤထရ့, မုၢ်ကိးလၢန့ၣ် ဘၣ်က့ၤဃုဂၤကါဖး, ဟးဖးကါလၢပှၤဒၢးခီၣ်ထံးလီၤအံၤ, ပဖးကါမ့ၢ်ထံဧါ, ဟဲက့ၤလူၤဃုဂၤကါဖးတၢ်တလးအံၤ, ဟဲက့ၤဃုကါဖးလဲလဲလီၤ တဘိးဘၣ် တၢ်ဆံမွၢ်ခီတလၢန့ၣ်န့ၣ် ကါလံန့ၣ်, ကါလံ, ကါလံ, ပသးဟးစံၣ်ဒီးနဘီဒံးဒိၣ်နီၤ, မၤပ့ၢ်လၢၤဘၣ်န့ၣ် ဘၣ်က့ၤလၢမဲာ်ညါတဘိးလံဘၣ်အံၤ ဘၣ်က့ၤဟံးကါဖး, က့ၤကွၢ် ကွၢ်တၢ်ဆံမွၢ်ပှ့ၤလၢလီၢ်ခံမတၤတဂၤမးအိၣ်လၢၤဘၣ် ဟးက့ၤလၢ ဟးက့ၤလၢလီၢ်ခံတဂၤ, ဘၣ်က့ၤဖျီတဘိးလံဘၣ်, လီၤသးညီ, နမၤဘီယဲ, စံနံၤ စံနံၤ, ဝဲဒၣ်, ဖိဒါဂၤဒီးခိးက့ၤမိၢ် မိၢ်ထဲလၢလီၢ်ခံတဂၤန့ၣ်, ကဲလၢနီၤ, တ ယကတုၤကၠီလံဃုတၢ်ဆံမိၢ်ဘၣ်လၢၤဘၣ်အံၤ, ကွၢ်န့ၣ် လူ အကဲလၢၤဘၣ်တၢ်ဆံမိၢ်တလၢ သုက့ၤဒၣ်ဝဲကၢ်ပၢ်ကူလိၤ, မၤချ့ မၤချ့ တၢ်ဆံမိၢ်မၤကူလံ, မၤချ့ မၤချ့, တၢ်ဆံမိၢ်မၤချ့ယဲ, တၢ်ဆံမိၢ်, န့ၣ်န့ၣ် ကဟဲကီးလီၤန့ၣ် ဝါ တၢ်အိၣ်သးဟါယၤမၤသးလၢယိၤကီၢ်, ယၤ, ပှၤထီၣ်အလီၢ်, တၢ်လဲၤတၢ်က့ၤ, ကဲ အိၣ်ဘှံးနီၤ, အိၣ်ဘှံး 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 ဘၣ်ခိးပတြၢၢ်န့ၣ် ဝဲန့ၣ်လၢဆဲပူၤန့ၣ်, ဟဲက့ၤတုၤလံ ဟဲက့ၤတုၤလၢဒီးခီၣ်ထံးမး ပျံၤလၢၤဘၣ်, ယဟးယဘၣ်ကွၢ်ထွဲယဝဲၢ်နၢ်ချုး မ့မ့ၢ်ဘၣ်န့ၣ်, spray က့ၤထီၣ်ညီရူၤ, ကါခိၣ်က့ၤထီၣ်က့ၤညီရူၤဒီး, ဒီးမ့ၢ်စံၣ်လီၤဘၣ်မး နဆီၣ်လီၤတၢ်, က့ၤအဝဲစံၣ်ထီၣ်စံၣ်လီၤန့ၣ် နဒိးနၤတထဲန့ၣ်, နထီၣ်ဒ်အထီၣ်ညီရူၤစံၣ်လီၤရူၤ, ကဲ ပဟးနံၤညါဟဲက့ၤတုၤလံနီၤ, လဲၤဘၣ်တၢ်လီၢ်လၢအမံၤဒိၣ်သၣ်ဒိၣ်တီၤ, မံၤဒိၣ်သၣ်ဒိၣ်လၢအီစထြ့လယါန့ၣ် ပဟဲက့ၤတုၤလံ, ကဲ တၢ်ဆံမိၢ်မၤက့ၤဘၣ်ဘၣ်ထံၣ်, မၤဒံးဧါ လဲၤဒံးဧါ, လဲၤဒံးကၠူကၠူဒံးဧါ, ဟါညါလဲၤဧါ, လၢတိၤဘိန့ၣ် အယၤပှၤဟဲခိးခိၣ်လဲၤဟံးယၣ်, 50 နံၤ, 50 နံၤ, အိၣ်ဝဲ, တနၤညါဟံး, တနၤညါဆဲးအိၣ်အီၤတုၤလၢနၢ် 10 ဘျဲၣ်ညါ, လဲၤ, 50 နံၤ.